မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီကူး 26 သီ 2021, ဒီးပကမၤလိသကိးဝံယၡါယၤအဆၢဒိၣ် 57 အဆၢဖိ 1 ပလၢ 21 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပယွၤပကစၢ်ဒီးပစီၤပၤလီၤ. နအဲၣ်ပှၤကွံပှၤ နပၢနဆှၢပှၤ နဆိၣ်ဂ့ၤပှၤ နလဲၤတၢ်ဒီးပှၤ နကဟုကယာ်ပှၤ ပတၢ်ဘျုးဒိၣ်မးလီၤ. ကတီၤဒီးနၣ်ရံၣ် ပကတဲာ်ကတီၤပသးလၢပကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤ, ကစၢ်ကလုၢ်ကထါလၢပမၤလိတ့ၢ်သ့ၣ်တဖၣ် ပကတိၢ်န့ၢ်ဖံးဃာ်အီၤဒီးကစၢ်ကလုၢ်ကထါခဲအံၤစ့ၢ်ကီးကန့ၢ်ဂံၢ်န့ၢ်ဘါလၢပဂီၢ်, ဒီးကစၢ်ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး, ကစၢ်ခွဲးသိၣ်ခွဲးပျီပသး ဒီးကစၢ်ကမၤကဆှီပသး ဒီးပကပှဲၤဒီးယွၤအသးစီဆှံလၢပကဒိးန့ၢ်ဘၣ် ယွၤအကလုၢ်ကထါတၢ်မ့ၢ်တၢ်တီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဝံယၡါယၤအဆၢဒိၣ် 57 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် စရ့ဃဲသဲကလံၤဒံ သူၣ်ကၢ်ဆီၣ်လီၤမူစီဆှံ, ပှၤအံၣ်စရ့လးဖိန့ၣ် မၤသးဒ်ဒီးပှၤဃဲသဲမုၣ်အသိးလီၤ. အခီပညီန့ၣ် အလဲၤသဒၣ်ကစၢ်ယွၤ ပာ်မၤကစၢ်ယွၤ, ဒီးကယဲၢ်မ့ၢ်တၢ်လၢအဝဲသ့ၣ်တဖၣ်န့ၣ် ပာ်ဂံၢ်ပာ်ဘါဝဲဆၢန့ၣ်န့ၣ် မၤဝဲဆၢန့ၣ် ကလံၤကဒံကွံာ်လၢကလံၤကျါလီၤ. ဒီးပှၤလၢအသူၣ်ကၢ်သးလီၤဆီၣ်လီၤအသးဆၢန့ၣ် ကစၢ်ယွၤကဆိၣ်ဂ့ၤဆိၣ်ဝါ ဒီးကအိၣ်မူက့ၤလၢတၢ်စီတၢ်ဆှံအပူၤန့ၣ်လီၤ. တၢ်ကလုၢ်ထူအံၤန့ၣ် မ့ၢ်ဖဲအဆၢဖိ 13 လီၤ. တုၤနကိးထီၣ်တၢ်ဒီးမ်တၢ်လၢနပာ်ဖှိၣ်အီၤ မၤပူၤမၤဖျဲးနၤတက့ၢ်. ဘၣ်ဆၣ်ဒီးကလံၤကအူဒံကွံာ်အီၤခဲလၢာ်, ဒီးတၢ်အသါတဘျီကစိာ်ထီၣ်ကွံာ်အီၤလီၤ. မ့မ့ၢ်ပှၤလၢအသန့ၤအသးလၢယၤန့ၣ် ကန့ၢ်သါထံဧိၤကီၢ်ဧိၤန့ၣ်, ဒီးမၤန့ၢ်ယကစၢၢ်စီဆှံလီၤ. ပှၤလၢအသန့ၤအသးလၢကစၢ်ယွၤ, ပှၤလၢအသူၣ်ကၢ်သးလီၤ, အဝဲဆၢန့ၣ်န့ၣ် ကစၢ်ယွၤကဆိၣ်ဂ့ၤက့ၤ အဝဲဒၣ်သ့ၣ်တဖၣ်အံၤန့ၣ်လီၤ. တၢ်ကတိၤလၢညါန့ၣ် အဆၢဒိၣ် 56 န့ၣ် ပာ်ဖျါထီၣ်ဝဲဒၣ် ခိၣ်နၢ်ယဲန့ၣ်န့ၣ် အတၢ်လီၤတူာ်လီၤကာ်, ခိၣ်နၢ်ယဲန့ၣ်မ့ၢ်ပှၤလၢအမဲာ်ဘျီၣ်, မ့ၢ်ပှၤလၢအမံခ့မံသပ့ၤ, အဝဲအဆၢဒိၣ် 56, ဒီးပမၤလိဝံၤလံ, လဲၤလၢတဂၤအကျဲတဂၤအကျဲဒၣ်ဝဲ, ဒီးအိၣ်ဒီးအတၢ်အီၣ်လုၢ်ကိအီလုၢ်ကပာ်သ့ၣ်တဖၣ်, ဒီးမၤမုာ်မၤခုၣ်အသးတနံၤဘၣ်တနံၤ တနံၤဘၣ်တနံၤ, ဒီးခိၣ်နၢ်သ့ၣ်တဖၣ်ဟးဂီၤ, ဒီးအပှၤထံဖိကီၢ်ဖိသ့ၣ်တဖၣ်ကဘၣ်တၢ်အီၣ်လၢာ်ကွံာ်အီၤလီၤ. ဒီးအဆၢဒိၣ် 57 န့ၣ် စံးဝဲဒၣ် ပာ်ဖျါထီၣ်ပှၤဂီၢ်မုၢ်အတၢ်အိၣ်မူအိၣ်ဂဲၤ အကျိၤအကျဲမ့ၢ်တၢ်ဒ်လဲၣ်ဒ်လဲၣ်န့ၣ်န့ၣ် အဝဲန့ၣ်အဆၢဒိၣ် 57 န့ၣ်န့ၣ် ပာ်ဖျါထီၣ်ဝဲဒၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ပှၤတီပှၤဂ့ၤန့ၢ်ဟါမၢ်, လဲၤနုာ်ဃူဖိးအိၣ်ဘှံးဘၣ်. ပှၤတီပှၤဂ့ၤယဲန့ၣ်န့ၣ် ဟါမၢ်လီၤ. ဟါမၢ်စ့ၢ်န့ၣ် တမူဘၣ်လၢၤ, ဒီးအဝဲသ့ၣ်တဖၣ်န့ၣ် ကလဲၤနုာ်ဝဲဒၣ်ဆူကစၢ်ယွၤအတၢ်အိၣ်ဘှံး လီၤထူလီၤယိာ်အပူၤလီၤ. အဝဲန့ၣ်မ့ၢ်ဖဲအဆၢဖိ 1 ဒီးအဆၢဖိ 20 လီၤ. ပှၤအတီအလိၤဟါမၢ်, လံာ်စီဆှံတဲ အဆၢဖိ 1 န့ၣ်စံးဝဲဒၣ် ပှၤအတီအလိၤဟါမၢ်, ဒီးပှၤတတိၢ်န့ၢ်ဘၣ်လၢအသးနီတဂၤဘၣ်. ပထံပကီၢ်န့ၣ်န့ၣ် ပှၤလၢအကူၣ်ဘၣ်ကူၣ်သ့ ပှၤလၢအဖျဲးဆှဲန့ၣ် ထွးလီၤလၢထံကီၢ် လဲၤဆူထံဂုၤကီၢ်ဂၤ, ဒီးကသံၣ်သရၣ်ယဲန့ၣ် လဲၤအါမးဒီး ပှၤလၢအကူၣ်ဘၣ်ကူၣ်သ့ယဲန့ၣ်နီၤ အိၣ်တ့ၢ်ဒၣ် ပှၤလၢအတဖျဲးဆှဲန့ၣ်နီၤ, ပှၤတတိၢ်န့ၢ်ပှၤသးဘၣ်ဒီး ပှၤမၤဂ့ၤတၢ်န့ၣ် ဘၣ်တၢ်ထုးထီၣ်ကွံာ်ဝဲ, ခီပညီန့ၣ် နမ့ၢ်မၤဂ့ၤတၢ်န့ၣ်န့ၣ်ဒီး ပှၤတပာ်နၤလၢပှၤသိၣ်ပှၤကျါ, ပှၤသိၣ်ပှၤကျါအိၣ်ထဲပှၤအဲၣ်ဒိးမၤအၢတၢ်န့ၣ် နမ့ၢ်တဲလၢနကမၤဂ့ၤတၢ်န့ၣ်န့ၣ် ပှၤထုးထီၣ်ကွံာ်နၤလီၤ. ဒီးပှၤတဆိကမိၣ်လၢပှၤတီပှၤလိၤဘၣ်တၢ်ထုးထီၣ်ကွံာ်အီၤလၢတၢ်အၢအပူၤဘၣ်. ဒီးပှၤတတီတလိၤဆှဲန့ၣ်နီၤ ပှၤတီပှၤလိၤဆှဲန့ၣ် ကဘၣ်တၢ်ထုးထီၣ်ကွံာ်အီၤလၢတၢ်အၢအပူၤအဂီၢ်န့ၣ် ပှၤတဆိကမိၣ်နီတဂၤဘၣ်. ကလဲၤနုာ်လၢတၢ်ဃူတၢ်ဖိးအပူၤလီၤ. ဒီးပှၤလၢအလဲၤတၢ်စၢၢ်ဆၢလၢအမဲာ်ညါန့ၣ် ကအိၣ်ဘှံးလၢအလီၢ်မံအပူၤလီၤ. အဃိသတးန့ၣ်န့ၣ်ဒီး ပှၤတီပှၤလိၤလၢအလဲၤတၢ်လၢလၢပှဲၤပှဲၤဆှဲန့ၣ်န့ၣ် အဝဲအံၤန့ၣ်န့ၣ် အခီပညီန့ၣ်န့ၣ် ကတုၤဆူတၢ်အိၣ်ဘှံးအလီၢ် အခီပညီန့ၣ်န့ၣ် အဝဲသ့ၣ်ကသံဒၣ်မုာ်မုာ်လီၤ, ကသံဒၣ်မုာ်မုာ်လီၤ. အဝဲလံာ်စီဆှံ ပှၤတတီတလိၤန့ၣ် ပၢတၢ်တၢ်အၢတၢ်သီ ပၢတၢ်ဒိၣ်စိဒိၣ်ကမီၤ, ဒီးပှၤတီပှၤလိၤ ပှၤဂ့ၤပှၤဝါ ယပှၤထုးထီၣ်ကွံာ်အီၤ အစိကမီၤအလၤကပီၤ, ဒီးအလီၢ်အလၤတအိၣ်ဘၣ်ဒီး အဝဲသ့ၣ်တဖၣ်အတၢ်အိၣ်မူန့ၣ် လၢာ်ကွံာ်ဒၣ် ဒ်န့ၣ်ဒီးကအိၣ်ဘှံးက့ၤဒၣ်ဒ်န့ၣ်လီၤ. အဃိသတးန့ၣ် ပှၤတနီၤနီၤန့ၣ် မ့ၢ်တအဲၣ်ဒိးမၤတၢ်ဒီး ဆံးန့ၢ်မနုၤ ဆေးပင်စင် ဒီးအိၣ်ယဲဒၣ်အ့ၣ်ဆ့ဆ့လီၤ. အခီပညီန့ၣ်န့ၣ် တၢ်ဒ်န့ၣ်သ့ၣ်တဖၣ်အိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လံာ်စီဆှံ တၢ်မ့ၢ်တၢ်တီအတၢ်သိၣ်လိပှၤတၢတမံၤလီၤ. ဒီးခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ကဒါကမၣ် မုၢ်ဃဲသဲ ကလံၤအူဒီးဒ့ကွံာ်ဝဲ, အခီပညီန့ၣ်န့ၣ် ဃဲသဲမုၢ်န့ၣ်လီၤ. အခီပညီန့ၣ် ပှၤလၢအမၤကမၣ်တၢ် ကဘၣ်ဃးကဒါက့ၤအသး, ဒီးဘၣ်မနုၤအဃိသတး အဝဲသ့ၣ်တဖၣ်တၢ်လၢအဝဲသ့ၣ်တဖၣ်ပာ်ဒိၣ်ပာ်ထီၣ်ကလံၤမ့ၢ်အူန့ၣ်ဒီး အဝဲကဟါမၢ်ကွံာ်လီၤ. အဆၢဖိ 3 ပလၢ 13 န့ၣ်ဒီး ဒီးသုဝဲသ့ၣ်အံၤ သုဘူၣ်သုသးဖဲအံၤ ပှၤဘၣ်ကဒါမဲာ်ပိာ်ခွါ အဖိခွါတဖၣ် ပှၤမၤကမၣ် ပဖိပမါ ဒီးပှၤဃဲသဲမုၢ်အချံအသၣ်သ့ၣ်ဧၢ, အဃိသတးန့ၣ်န့ၣ်ဒီး ပှၤလၢအမၤကဒါပှၤအမဲာ် ဒီးမၤကမၣ်တၢ် ပှၤမၤကမၣ်ပဖိပမါ ဒီးပှၤဃဲသဲမုၢ်အချံအသၣ်, အဃိသတးန့ၣ် ပမၤထါဒီးပစံးဝဲဒၣ်လၢ ကဒါကမၣ်, ပှၤလၢအမၤကမၣ်ကဘၣ် မုၢ်ဃဲသဲ, ပိာ်မုၢ်ဃဲသဲမုၢ် အဝဲကွဲးစဲန့ၣ်န့ၣ် ဝံအံၤန့ၣ်တဲလၢအဝဲသ့ၣ်တဖၣ်န့ၣ် ပာ်တ့ၢ်ကစၢ်ယွၤ အဆၢဖိ 4 န့ၣ်စံးဝဲဒၣ်, သုမၤတရီတပါမတၤတဂၤလဲၣ်, သုအဲၣ်ထီၣ်ဖးလဲၢ်သုထးခိၣ်, သုဆဲးထီၣ်သုပျ့ၤလၢမတၤအလိၤလဲၣ်. သုမ့ၢ်ပှၤမၤကမၣ်တၢ်အဖိ ပှၤလီတၢ်အချံအသၣ်တမ့ၢ်ဘၣ်. သုသးဆူၣ်ထီၣ်လၢ ဃီမုၢ်ပျဲၢ်အကျါ, ဒီးလၢသ့ၣ်သံကစဲးကိးထူၣ်ဒဲးအဖီလာ်, သုမၤသံသုဖိသၣ်လၢကစၢၢ်ကလိအပူၤ လၢလၢၢ်အိၣ်အပူၤန့ၣ် တမ့ၢ်ဘၣ်. အခီပညီန့ၣ်န့ၣ် အဝဲသ့ၣ်တဖၣ်န့ၣ် လုၢ်တၢ်ပာ်တၢ်လၢကစၢၢ်ကလိ, ဒီးလၢသ့ၣ်သံကစဲး သ့ၣ်ထူၣ်ဝၣ်ထူၣ်အဖီလာ်, အဝဲမၤတၢ်လုၢ်တၢ်ပာ်, ဒီးမၤသံအဖိလၢကစၢၢ်ကဆူး, လုၢ်ထီၣ်ပာ်ထီၣ်တၢ်စုတၢ်ကဝီၤတၢ်ဖီၣ်ယဲန့ၣ်လီၤ. အဆၢဖိ 6 န့ၣ်စံးဝဲဒၣ် လၢကစၢၢ်ကဆူးလၢၢ်ဘျ့အကျါန့ၣ် နဂီၢ်အိၣ်လီၤ. အဝဲသ့ၣ်တဖၣ် အဝဲသ့ၣ်တဖၣ် အဝဲသ့ၣ်န့ၣ် မ့ၢ်တၢ်နီၤဖးန့ၢ်လၢနဂီၢ်လီၤ. နလူလီၤနတၢ်လုၢ်အီၣ်လၢအဂီၢ်, နဟဲစိာ်တၢ်မၤဘူၣ်အကိာ်လီၤ. ယသူၣ်ကမံယသးကမံလၢတၢ်န့ၣ်တဖၣ်အဃိစ့ၢ်ကီးဧါ. အဃိသတးန့ၣ် ပှၤအံၣ်စရ့လးဖိလဲၤသဒၣ်ကစၢ်ယွၤ, ဒီးလုၢ်ထီၣ်ပာ်ထီၣ်တၢ်စုတၢ်ဂီၤတၢ်ဖီၣ်ဒီးကစၢ်အဂုၤအဂၤတဖၣ်, နပာ်လီၤနလီၢ်မံလၢကစၢၢ်ဖးထီတဖျၢၣ်, ဒီးဖဲန့ၣ်ဒၣ်လဲာ် နလဲၤလုၢ်ထီၣ်တၢ်လီၤ. ဒီးလၢတြဲၤဒီးကျဲးစၢးအချၢဃံန့ၣ် နပာ်ထီၣ်နတၢ်ဒုးသ့ၣ်နီၣ်ထီၣ်က့ၤတၢ်လီၤ. အဝဲသ့ၣ်တဖၣ်န့ၣ်အိၣ်ဒီး အတၢ်လုၢ်တၢ်ပာ်အတၢ်ဂီၤတၢ်ဖီၣ်သ့ၣ်တဖၣ်, အဂ့ၢ်ဒ်အံၤ, နလီၣ်ဖျါနသး အိၣ်တဒၢလၢအမဲာ်ညါ, ဒီးနလဲၤထီၣ် ဒီးမၤလဲၤထီၣ်နလီၢ်မံ, ဒီးနအၢၣ်လီၤအီလီၤတၢ်ဒီးအီၤ, နအဲၣ်ဒိးအလီၢ်မံ, ဒီးနကတဲာ်ကတီၤအလီၢ်လၢအဂီၢ်လီၤ. အဃိသတးန့ၣ်ဒီး လၢတၢ်ဂီၤတၢ်ဖီၣ်အဂီၢ်န့ၣ် အဝဲသ့ၣ်တဖၣ်န့ၣ် မၤထီၣ်တၢ်လီၢ်ဒီး အိၣ်ဒီးအတၢ်အၢၣ်လီၤအီလီၤသ့ၣ်တဖၣ်လီၤ. နလဲၤဆူစီၤပၤအအိၣ် ဒီးသိဖူတၢ် ဒီးမၤအါထီၣ်နသိနၢမူ, အဝဲ နလဲၤဆူစီၤပၤန့ၣ် အဝဲအံၤန့ၣ်န့ၣ် လၢလံာ်စီဆှံခ့ခါကျိာ်မ့ၢ်ဂ့ၤ လၢကလၤဝါကျိာ်မ့ၢ်ဂ့ၤန့ၣ် အဝဲတဲဒၣ်လၢ လုၢ်ထီၣ်ပာ်ထီၣ်တၢ်လၢ ကစၢ်မိလဲး, အဝဲန့ၣ် အဃိသတးန့ၣ်န့ၣ်ဒီးလၢ ထံစီၤပၤညါပူၤန့ၣ် ပာ်ဖျါလုၢ်ထီၣ်ပာ်ထီၣ်တၢ်လၢ အၤမိၣ်အကစၢ်ယဲန့ၣ်, ဒီးနကျဲယံၤ ဒီးနကျဲစၢးမၤတၢ်ဘၣ်ဆၣ်ဒီး နတဆံးဘၣ်. အဝဲန့ၣ် အိၣ်ယံၤဒီးကစၢ်ယွၤလီၤ. ဒီးလၢနကတိၤတၢ်ကဘျံးကဘျၣ်, အဝဲအံၤန့ၣ်န့ၣ် အဆၢဖိ 11, အဆၢဖိ 13 န့ၣ် ယကဒုးနဲၣ်နတၢ်တီတၢ်လိၤ, ဒီးနမၤတၢ်န့ၣ် ဒီးတဒုးအိၣ်ထီၣ်နဘျုးနဖှိၣ်ဘၣ်. တၢ်လၢအမၤဝဲဆၢန့ၣ်န့ၣ် အဘျုးအဖှိၣ်တအိၣ်ဘၣ်. တုၤနကိးထီၣ်တၢ် ဒီးမ်တၢ်လၢနပာ်ဖှိၣ်အီၤမၤပူၤမၤဖျဲးအဃိ တၢ်လၢနပာ်ဂံၢ်ပာ်ဘါဆၢန့ၣ်န့ၣ် မ်ကမၤပူၤမၤဖျဲး ဘၣ်ဆၣ်ဒီးကလံၤအူဒံကွံာ်အီၤခဲလၢာ်, ဒီးအတၤသၣ်တဘျီန့ၣ် ကစိာ်ထီၣ်ကွံာ်အီၤလီၤ. ကလံၤအူဒံကွံာ်ဒီးအတၤသၣ်တဘျီဒီး ကဟးမုၢ်ဟါမၢ်ခဲလၢာ်ခဲဆ့လီၤ. ပှၤလၢအသန့ၤအသးလၢကစၢ်ယွၤန့ၣ် အဝဲကဘၣ်ဆိၣ်ဂ့ၤဆိၣ်ဝါဝဲ, ဒီးကန့ၢ်သါထံဧိၤကီၢ်ဧိၤန့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ်အဆၢဖိ 3 န့ၣ် တၢ်အိၣ်မူအတၢ်မ့ၢ်တၢ်, တၢ်အိၣ်မူအတၢ်မ့ၢ်တၢ်န့ၣ်မ့ၢ်ဒၣ် ပှၤမၤကဒါပှၤမဲာ်အဆၢဖိ 3 န့ၣ်လီၤ. အဝဲပှၤမၤကဒါပှၤမဲာ်အဖိခွါ, ပှၤမၤကမၣ်ပဖိပမါ, အခီပညီန့ၣ် ပှၤဃဲသဲမုၣ်, ဒီးပှၤဃဲသဲမုၣ်အချံအသၣ်, အဝဲစ့န့ၣ်န့ၣ် မ့ၢ်ဒၣ်အဝဲသ့ၣ်အတၢ်အိၣ်မူအတၢ်မ့ၢ်တၢ်လီၤ. အဆၢဖိ 4 အီၤန့ၣ် အတၢ်မၤတၢ်အတၢ်မ့ၢ်တၢ်, အဝဲသ့ၣ်တဖၣ်န့ၣ် လီတၢ်ဝ့ၤတၢ်, သုမၤတရီတပါမတၤတဂၤန့ၣ် သုဆဲးပျ့ၤတၢ်ကတိၤကမၣ်ပှၤလီတၢ်ဝ့ၤတၢ်အချံအသၣ်, ဒီးအဝဲသ့ၣ်အိၣ်ဒီးအတၢ်စူၢ်တၢ်နာ်, အတၢ်ဘူၣ်ထီၣ်ဘါထီၣ်လၢအကမၣ်သ့ၣ်တဖၣ်, ဒီးအဆၢဖိ 5 ဒီး 9 ယဲန့ၣ်န့ၣ် အဝဲသ့ၣ်လုၢ်ထီၣ်ပာ်ထီၣ်တုၤဒၣ်လဲာ်လၢအဖိယဲန့ၣ်န့ၣ်, အဃိသတးန့ၣ်န့ၣ်ဒီး ကစၢ်ယွၤန့ၣ်စံးဝဲဒၣ်လၢတၤသၣ်တဘီန့ၣ်ဒီး ကလံၤအူဒီးကဒံကွံာ်အီၤလီၤ. အဆၢဖိ 13 န့ၣ်န့ၣ် တၢ်ဝဲစ့န့ၣ် တမ့ၢ်တၢ်နီတမံၤဘၣ်. ကလံၤမ့ၢ်အူဒီးကဒံကွံာ်ဒီးအတၤသၣ်တဘီန့ၣ်ဒီး အဝဲန့ၣ်န့ၣ် ကဘၣ်တၢ်စိာ်ထီၣ်ကွံာ်အီၤလီၤ. မ့မ့ၢ်ပှၤလၢအသန့ၤအသးလၢယၤန့ၣ် ကန့ၢ်သါထံဧိၤကီၢ်ဧိၤန့ၣ် ဒီးမၤန့ၢ်ယကစၢၢ်စီဆှံန့ၣ်လီၤ. အဃိသတးဒီး ပဘၣ်သန့ၤပသးလၢကစၢ်ယွၤ, ဒီးတၢ်ဂၤခဲလၢာ်ခဲဆ့န့ၣ် ပမ့ၢ်ကျဲးစၢး ပမ့ၢ်မၤထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး မ့ၢ်ဒၣ်တၢ်ကလီကလီန့ၣ် မ့ၢ်လံာ်စီဆှံတတီၤအံၤသိၣ်လိပှၤတၢ်ဂ့ၢ်ခံမံၤတမံၤလီၤ. တၢ်ဂ့ၢ်သၢမံၤတမံၤလၢ လံာ်စီဆှံတတီၤအံၤသိၣ်လိပှၤန့ၣ်မ့ၢ်ဝဲဒၣ် သူၣ်ကၢ်သးလီန့ၢ်တၢ်မူ, တီလိၤဘျါက့ၤန့ၢ်တၢ်ဃူ. အခီပညီန့ၣ် ပမ့ၢ်သူၣ်ကၢ်သးလီ, ပီၢ်ယၢ်လီၤက့ၤပသး ဟဲက့ၤဆူကစၢ်ယွၤအအိၣ်ဒီး အဝဲပကဒိးန့ၢ်ဘၣ်က့ၤတၢ်မူလီၤ. ပမ့ၢ်အိၣ်ဒီးတၢ်တီတၢ်လိၤန့ၣ်ဒီး ပကမၤဘၣ်တၢ်မၤဘျါက့ၤပှၤဒီး ပကအိၣ်ဒီးတၢ်ဃူတၢ်ဖိးအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 14 ပၢၢ်လၢ 20 လီၤ. ဒီးတၢ်ကစံးမၤထီၣ်မၤထီၣ် ကတဲာ်ကတီၤကျဲဧိၤကပူၤဧိၤ ထၢထီၣ်ကွံာ် ကယဲၢ်အခီၣ်ဘၣ်တိၢ်အလီၢ်လၢပှၤဂီၢ်မုၢ်အကျဲအပူၤန့ၣ်တက့ၢ်. အဃိသတးန့ၣ်ဒီး တၢ်အိၣ်မူန့ၣ် နကဘၣ်မၤထီၣ်က့ၤအီၤ, မၤဂ့ၤထီၣ်က့ၤအီၤ, မၤကဆှီထီၣ်က့ၤအီၤ, မၤတီမၤလိၤ, မၤဃူမၤဖိးထီၣ်က့ၤအီၤ, နတၢ်အိၣ်မူနဘၣ်ဘှီထီၣ်, နဘၣ်မၤထီၣ်က့ၤအီၤ တဆီဘၣ်တဆီ. ဒီးအဃိသတးန့ၣ်ဒီး နကဘၣ်စးထီၣ်လၢထၢထီၣ်ကွံာ် တၢ်လၢအကမၤဘၣ်တိၢ်နခီၣ်လီၤ. ခီပညီန့ၣ် လၢပျၢၤန့ၣ်န့ၣ် ကဘီယဲန့ၣ်န့ၣ် လဲၤတၢ်လၢကဘီယၤ, ကဘီယၤန့ၣ် နဘၣ်မၤပျံၤယဲတၢ်ယဲအါယံလီၤ. ဒီးဖဲန့ၣ်ခ့ခါဆၢကတီၢ်န့ၣ်န့ၣ် ကဘီတနီၤနီၤန့ၣ် ပင်လယ်ဓားပြ pirate ကဘီယဲန့ၣ် ဟးဒုးပှၤမး. ဒီးအဃိသတးန့ၣ်ဒီး ကဘီခံဘ့ၣ်န့ၣ်န့ၣ် မ့ၢ်ကထံၣ်လိာ်သးဒီး မ့ၢ်ကဒုးတၢ်န့ၣ် အ captain န့ၣ်တဲဒၣ်လၢ clean the deck, clean the deck စံးန့ၣ်န့ၣ် အခီပညီန့ၣ်န့ၣ် တၢ်လၢအိၣ်လၢကဘီအမဲာ်ဖံးဖီခိၣ် နဘၣ်မၤကဆှီခဲလၢာ် ပျံၤဧိၤတၢ် တၢ်နီၣ်တၢ်ဘျးခဲလၢာ်ခဲဆ့ မ့တမ့ၢ်အဃိသတးန့ၣ် ပှၤကဟဲဒုးနၤ နကဘၣ်ဒုးဆၢက့ၤ နပျံၤဧိၤတၢ်အိၣ်ဆၢန့ၣ် တၢ်မနုၤမတၤယဲ မ့ၢ်တကဆှီန့ၣ် ထဲနယီၢ်က့ၤန့ၣ်ဒီး အဝဲန့ၣ်ဒီး နလီၤတလံၤ နခီၣ်လီၤဃံၤ အဃိသတးန့ၣ်ဒီး အဝဲသ့ၣ်အိၣ်ဝဲဒၣ်ဒီး ကဘီခံဘ့ၣ်န့ၣ်န့ၣ် မ့ၢ်ဟဲဒုးလီၤအသးလီၤန့ၣ် ကဘီလၢတဘ့ၣ်အံၤန့ၣ် ဘၣ်တဲ clean the deck အခီပညီန့ၣ် ဘၣ်မၤကဆှီကွံာ်တၢ်အိၣ်လၢအမဲာ်ဖံးခိၣ် အဃိသတးန့ၣ် ဖဲအံၤစ့ၢ်ကီးန့ၣ် နကဒုးတၢ်ဒီးမုၣ်ကီၤလံၢ် နကဒုးတၢ်ဒီးတၢ်တသီ မၤကဆှီက့ၤနသး တၢ်လၢအကမၤလီၤဃံၤနၤသ့ၣ်တဖၣ်နီၤ အခီပညီကယဲၢ်ခီၣ်ဘၣ်တိၢ်အလီၢ်ခဲလၢာ်န့ၣ် အဂ့ၢ်ဒ်အံၤ, ပှၤလၢအထီၣ်ထီဒီးအိၣ်ထီၣ်ထီ ဒီးအိၣ်ဝဲထီၣ်ထီလၢအိၣ်ဝဲဆိးဝဲ လၢတၢ်အထူအယိာ်ပူၤ အမံၤမ့ၢ်တၢ်စီဆှံတဂၤန့ၣ် စံးဝဲဒ်အံၤ, ယအိၣ်ယဆိးလၢတၢ်ထီၣ်ထီ လၢတၢ်လီၢ်စီဆှံအလီၢ်ဒီး ယအိၣ်စ့ၢ်ကီးလၢပှၤအသူၣ်ကၢ်သးလီ ပှၤဆီၣ်လီၤအသးအသိး, ဒ်သိးယကမၤမူထီၣ်ပှၤဆီၣ်လီၤအသးတဖၣ်, ဒီးဒ်သိးယကမၤမူထီၣ်ပှၤလၢအသူၣ်ကၢ်သးလီၤ. ကစၢ်ယွၤန့ၣ်အိၣ်လၢတၢ်ထီၣ်ထီ အိၣ်လၢတၢ်စီတၢ်ဆှံ ဒီးအိၣ်လၢတၢ်လၢတၢ်ပှဲၤအလီၢ်လီၤ. ဘၣ်ဆၣ်က့န့ၣ်ဒီး အဝဲအိၣ်စ့ၢ်ကီးဝဲဒၣ်လၢ ပှၤလၢအသူၣ်ကၢ်သးလီ ပှၤလၢအဆီၣ်လီၤအသး တၢ်သၣ်ဝံၤအသး တၢ်သူအသး ပှၤလၢအဘၣ်တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်သ့ၣ်တဖၣ်န့ၣ် ကစၢ်ယွၤအိၣ်ဒီးအဝဲသ့ၣ်တဖၣ်ဒီး ကစၢ်ယွၤကမၤစၢၤဒီးကစၢ်ကမၤမူထီၣ်က့ၤလီၤ. အဂ့ၢ်ဒ်အံၤ, တဂ့ၢ်လိာ်ဘှီလိာ်လီၤထူလီၤယိာ်ဘၣ်. ယသးတထီၣ်ဘၣ်လီၤစိၤလီၤထီဘၣ်. အဂ့ၢ်ဒ်အံၤ, မ့မ့ၢ်ဒ်န့ၣ်ဒီး ပှၤအသးကလီၤဘှါလၢယမဲာ်ညါ ပှၤလၢယတ့လီၤလီၤ. အဃိသတးကစၢ်ယွၤန့ၣ်န့ၣ် အိၣ်ဒီးတၢ်သူၣ်ကညီၤသး တဂ့ၤလိာ်ပှၤဘၣ်. ပမ့ၢ်တၢ်ဂံၢ်စၢ်ဘါစၢ်လီၤ သ့ၣ်ညါဝဲလီၤ. အဃိသတးန့ၣ် ပမ့ၢ်တၢ်ဂံၢ်စၢ်ဘါစၢ် ပမ့ၢ်ဟီၣ်ခိၣ်အကမူၣ် ပဘၣ်တၢ်တ့ပှၤလၢတၢ်ဖံးတၢ်ညၣ်, ဒီးအခီပညီန့ၣ် ပတၢ်အိၣ်မူန့ၣ် တဂၢၢ်တကျၢၤန့ၣ် ကစၢ်ယွၤသ့ၣ်ညါပှၤ ကစၢ်ယွၤတဂ့ၤလိာ်ဘှီလိာ်တၢ်ဒီးပှၤဘၣ်. ပှၤလၢအသးကွံတၢ်အတၢ်ဒဲးဘးအဃိ ယသးထီၣ်, ဒီးယတီၢ်အီၤ, ဒီးယပာ်တဒၢယသး, ဒီးယသးကဲထီၣ်လီၤ. အဂ့ၢ်ဒ်အံၤ, လဲၤကပာ်ကပၤလၢအကျဲလၢအဘၣ်အသးလီၤ. အကျဲဧိၤကပူၤန့ၣ် ယထံၣ်လံ, ဒီးယကမၤဘျါက့ၤအီၤလီၤ. ကစၢ်ယွၤသိၣ်ဃီၣ်ပှၤ, ကစၢ်ယွၤတီၢ်ပှၤဘၣ်ဆၣ်က့, ဒီးကစၢ်ယွၤကမၤဘျါက့ၤဝဲ, ယကဆှၢအီၤလီၤ, ယကမၤမုာ်ထီၣ်က့ၤအီၤလီၤ. ဒီးအပှၤလၢအသူၣ်အုးသးအုးဒီးအီၤတဖၣ်လီၤ. ယတ့လီၤပှၤအပျုၢ်အတၤသၣ်, တၢ်ဃူတၢ်ဖိး, တၢ်ဃူတၢ်ဖိး မ်အအိၣ်ဒီးပှၤလၢအယံၤ, ဒီးပှၤလၢအအိၣ်ဘူးန့ၣ်တက့ၢ်. ပှၤလၢအအိၣ်ဒ်ယံၤဒီးကစၢ်ယွၤ, ပှၤလၢအအိၣ်ဘူးဒီးကစၢ်ယွၤဟဲက့ၤ, ဒီးကစၢ်ယွၤကဟ့ၣ်က့ၤအီၤတၢ်ဃူတၢ်ဖိး. ပဝဲတနီၤန့ၣ် ပသးယံၤဒီးကစၢ်ယွၤအါယံၤလီၤ. တနံၤတနံၤန့ၣ်န့ၣ် ပလဲၤတၢ်လၢပကျဲဒၣ် ပဝဲဒီးမုၢ်မ့ၢ်ဟါလီၤမး ပဘူၣ်ထူဘါယွၤတနီၤကီၢ်ဒီး ပဝဲတနီၤနီၤန့ၣ် ပဘူၣ်ထူဘါယွၤဒၣ်လဲာ်တချုးဘၣ်နီၤ. အဃိသတးန့ၣ်န့ၣ်ဒီး ပှၤတနီၤယံၤ, ပှၤတနီၤန့ၣ်အိၣ်ဘူးဒီးကစၢ်ယွၤ ဘၣ်ဆၣ်က့ ကစၢ်ယွၤတဲဒၣ်ဟဲက့ၤဒီးနီၤ ခီပညီန့ၣ်န့ၣ် ကစၢ်ယွၤကမၤမုာ်မၤခုၣ်က့ၤပှၤလီၤ. မ်ပှၤ, မ်အိၣ်ဒီးပှၤလၢအယံၤ, ဒီးအိၣ်ဒီးပှၤလၢအဘူးန့ၣ်တက့ၢ်. ယွၤစံးဝဲဒၣ်, ယကမၤဘျါက့ၤအီၤလီၤ. မ့မ့ၢ်ပှၤတၢ်ဒဲးဘးဖိတဖၣ်န့ၣ် မၤသးဒ်ပီၣ်လဲၣ်လၢအဟူးဝးအသိးန့ၣ်လီၤ. ပှၤလၢအတပီၢ်ယၢ်လီၤက့ၤအသး, ဒီးလဲၤဒံးဒၣ်လၢအတၢ်အၢတၢ်သီ, ဒီးအတၢ်သူၣ်လီသးကွံသ့ၣ်တဖၣ်, ဒီးအတၢ်နာ် ပှၤတၢ်ဒဲးဘးဖိသ့ၣ်တဖၣ်န့ၣ် ကမၤသးဒ်ပီၣ်လဲၣ်အသိးလီၤ. အဂ့ၢ်ဒ်အံၤ, အိၣ်ဘှံးဝဲတသ့ဘၣ်, အထံဆံၣ်ပီပုၢ်, ဒုးဟဲထီၣ်ကပံာ်ကပး, ဒီးကပံာ်ဟီၣ်ခိၣ်ချါလီၤ. တၢ်ဃူတၢ်ဖိးတအိၣ်ဘၣ်ဒီး ပှၤတတီတလိၤဘၣ်န့ၣ် ကစၢ်စံးဝဲဒၣ်. အဃိသတးန့ၣ်ဒီး ပှၤတတီတလိၤ ပှၤတၢ်ဒဲးဘးဖိ ပှၤလၢအလုၢ်အသးမၤအသးအဂီၢ်န့ၣ် အဝဲန့ၣ်ယွၤအတၢ်သးကညီၤတအိၣ်ဘၣ်, တၢ်ဃူတၢ်ဖိး တၢ်ဆိၣ်ဂ့ၤဆိၣ်ဝါ တအိၣ်ဒီးအီၤအံၤဘၣ်န့ၣ်လီၤ. အဃိသတးန့ၣ်န့ၣ်ဒီး အဆၢဖိ 14 ပလၢ 20 န့ၣ် သူၣ်ကၢ်သးလီၤန့ၢ်တၢ်မုာ်, တီလိၤဘျါက့ၤန့ၢ်တၢ်ဃူတၢ်ဖိးအံၤန့ၣ်လီၤ. အဃိသတးဒီး ပဘၣ်အိၣ်မူက့ၤလၢတၢ်အဲၣ်ကစၢ်ယွၤ တၢ်ပာ်ဒိၣ်ကစၢ်ယွၤ, ဒီးပတၢ်အိၣ်မူန့ၣ် ကဘၣ်ဆိၣ်ဂ့ၤက့ၤလီၤ. ပမ့ၢ်အိၣ်ယံၤဒီးကစၢ်ယွၤဒီး ပကဟဲက့ၤဘူးက့ၤ, အဂ့ၢ်ဒ်အံၤ ကစၢ်ယွၤသ့ၣ်ညါပတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်ခဲဆ့အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပအိၣ်မူဘၣ်လၢတၢ်ဖံးတၢ်ညၣ် တၢ်ကီတၢ်ခဲ, ဒီးဒ်ဝံယၡါယၤစံးဝဲအသိးလီၤ. ယပျုၢ်တကဆှီဘၣ်, အဂ့ၢ်ဒ်အံၤ, ယအိၣ်လၢပှၤလၢအပျုၢ်တကဆှီဘၣ်တကလုာ်အကျါလီၤ. ဒီးတၢ်ထိးဘၣ်အပျုၢ်, ဒီးအဝဲဒၣ်ကဆှီထီၣ်က့ၤ, ဒီးအဝဲစံးဝဲဒၣ်လၢ ကွၢ်ကွၢ်ယၤလီၤ, မၢလီၤယၤတက့ၢ်န့ၣ်လီၤ. အဃိသတးကစၢ်ယွၤဧၢ, မုၢ်မဆါတနံၤအံၤ ပအိၣ်ပဆိးဘၣ်လၢဟီၣ်ခိၣ်တၢ်အၢတၢ်သီဒီး ကစၢ်သးဘိယ့ၣ်ၡူးခရံာ် လၢဟီၣ်ခိၣ်သုကဘၣ်တၢ်ဖီၣ်လီၤ. ပာ်သုသးခူတလ့ၢ်တက့ၢ်လီၤ. အဃိသတးဒီးကစၢ်ဧၢ, ပသးသုတဟးဂီၤလၢကစၢ်ယွၤအပူၤတဂ့ၤ, ပတၢ်စူၢ်တၢ်နာ် ပတၢ်သန့ၤပသး ပတၢ်မုၢ်လၢ်တၢ်လၢကစၢ်အိၣ်ဒီးပကွၢ်တၢ် တၢ်ကွၢ်ထီၣ်တၢ်ဆူကစၢ် ပတၢ်သူၣ်ဒူသးဒူသ့ၣ်တဖၣ်လၢကစၢ်အပူၤ သုတဟါမၢ်တဂ့ၤ, ဒီးကစၢ်ဆိၣ်ဂ့ၤက့ၤပှၤ ဟ့ၣ်က့ၤပှၤသးအတၢ်ဃူတၢ်ဖိး, ပကွၢ်ထီၣ်တၢ်ဆူကစၢ်အိၣ်ဒီး ပကမၤထီၣ်က့ၤတၢ်သ့ၣ်တဖၣ်, ဒီးပကထုးထီၣ်က့ၤတၢ်လၢအကမၤလီၤဃံၤပှၤသ့ၣ်တဖၣ်, ဒီးပကသူၣ်လီၤက့ၤတၢ်လၢအကမၤမူထီၣ်က့ၤပှၤသ့ၣ်တဖၣ်, ဒီးဆိၣ်ဂ့ၤက့ၤပထံပကီၢ်, ဒီးဆိၣ်ဂ့ၤက့ၤပှၤကလုာ်, ဒီးဆိၣ်ဂ့ၤက့ၤကလုာ်စံးတဖၣ်, ဆိၣ်ဂ့ၤက့ၤခဝ့ၡၢၣ်ဒီးကီၢ်ဘ့ၣ် 20 ဒီးပှၤကလုာ်ပှၤကညီ လၢထံလီၢ်ကီၢ်ပူၤဒီးထံဂုၤကီၢ်ဂၤ, ပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲ, ဒီးပှၤလၢအသူတလၢသးတလၢ အီၣ်တအိၣ်အီတအိၣ်, ဃ့ၢ်မှံဟးဖျိး ဘၣ်မိၢ်ဘၣ်မးသ့ၣ်တဖၣ်, ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.